နီၤ ပမုၢ်နၤန့ၣ် ပလဲၤ ကဘီယူၤကၠိလီၤ ပှၤဒိတဘျီမး နသီခါဖၠၣ် အိၣ်လၢသ့ၣ်ပူၤန့ၣ် အဝဲကဲလၢသ့ၣ်ပူၤန့ၣ် ပှၤကၠီလၢဝဲန့ၣ် ကၢ်ယိကိ တၢ်အဝဲဟဲယါလၢပီၣ်တထီၣ်ဝဲမးနီၤ တမ့ၢ်ပီၣ်ငါယါလီၤ နၢ်ဟူတထံၣ်ဒီး ပှၤဖဲမုၢ်နၤ ဘီယူၤကၠိလီၤ ဘီယူၤကၠိထံၣ်ဒီး သီခါဖၠၣ်လီၤပီၣ်လဲၣ်ဝဲကမျၢၢ်ဖိသ့ၣ် ဆိကမိၣ်လၢယဟဲက့ၤမံဒ်အံၤဧါ, မုၢ်နၤန့ၣ် ယဟဲက့ၤထီၣ်မး, ပှၤဟံးထီၣ်ကၠီ ယဟဲက့ၤထီၣ်န့ၣ် ဆိကမိၣ်လၢယဟဲက့ၤမံသီခါဖၠၣ်လၢ, ယတမၤသီခါဖၠၣ်လီၤ. နထံကဖီယၤ, နကၠိဖံးတဲယၤန့ၣ်, နမၤလၢ လံ ယတဖျၢၣ်လီၤ. တၢ်တဖျၢၣ်ထံထီၣ်မးမးဒၣ်, အကဒွံဝဲ, တၢ်လၢညါကါလီၤတဲသး, သ့ၣ်မး, တမ့ၢ်သ့ၣ်ဖးဒိၣ်တဲထူထူဝဲ တမ့ၢ်တၢ်ပြံလီၤ, ဒီးတၢ်ထူၣ်တဲဒီး, မ့ၢ်တၢ်ထူၣ်တဲဧါ, တၢ်ထူၣ် အိၣ်ဖးသးဒီလဲၣ်, လၢဝဲတဝါန့ၣ် တနဲနကီမး, ကမ့ၢ်သ့ၣ်ထူၣ်ခါန့ၣ် ဖုသ့ၣ်လၢဝဲတဝါ, သီခါန့ၣ်အိၣ်ဖဲအံၤ, ပလဲၤကလဲၤတၢ်အံၤ ဆ့ၣ်နီၤဖဲအံၤ, တၢ်နကွၢ်တၢ်အံၤဒီးတၢ်အံၤဒီး အချၢချံဒီးအယီၢ်ကပၤလီၤလဲၣ်ခဲလၢာ်န့ၣ်, အညၣ်အိၣ်တီၢ်န့ၣ် ဖဲနဖီၣ်န့ၣ် တၢ်တၢ်န့ၣ်, အညၣ်အိၣ်တီၢ်လံန့ၣ်, အလၢတယဲၢ်န့ၣ်မ့ၢ်အိၣ်တီၢ်, သီခါညၣ်ကဲဘူးလၢလိၣ်ဒံးမးနီၤ, အညၣ်လူၤထဲဘၣ်တလၢာ် လီၤကရဲပြးဝဲ, အက့ၤတၢ်တဖုဖုန့ၣ် လၢန့ၣ်, လၢဝဲန့ၣ်, ဝီခီဝဲဟဲမးဝဲတထံၣ်ဘၣ်, ထံၣ်လီၤ ထံၣ်လီၤန့ၣ်မး, နဖးန့ၣ် ဘိလၢက့လၢန့ၣ်မး ဖိယုကၠီသ့ဒံး ပျဲၢ်စံဂီၤဘံနီၤ န့ၣ်မးက့, က့လၢ, ဟိုမးတဒါလၢ, ကၠိပျဲၢ်ဂီၤဘံ, လၢဖယါန့ၣ် သိလ့ၣ်န့ၣ်, ကျွန်တော်တို့ကျေးရွာထဲကရှိတဲ့ တောရိုက်ကျောင်းလေးပေါ့ ပြောရမယ်ဆိုလို့ရှိရင်တော့ ဘုရားရုပ်ထုတွေမှာ ကောင်းကောင်းမနေရဘူး မကြည့် ပေါက်ကုန်ပြီနော် ဒီကထိတာ ဒီမှာ ပေါက်သွားတော့ လၢဝဲအက့ ဖဲနမဲာ်ညါ ပေါက်တော့ဘူးလေ ဝဲတၢ်ခါဆူၣ်ရ ကွၢ်က့ပျီဒၣ်ယၤ တၢ်တဘၣ်လီၤတအိးလၢ ကီ တၢ်တဘၣ်လီၤ ကွၢ်တၢ်ခိၣ်တဘၣ်လီၤဖိလၢ တၢ်တဘၣ်သ့ၣ် ဘုန်းကြီးတစ်ပါးလည်း သေသွားတယ်နော် ဘုန်းကြီးတစ်ပါးလည်း ခေါင်းပြောင်း န့ၣ်တဘၣ် တၢ်ဘူၣ်ဆိ အဝဲဟဲ တၢ်ဘူၣ်တဂ့ၤဘၣ်နီၤ တၢ်ဘူၣ်တဂ့ၤ နာ်က့ အဝဲဆ့ၣ်နီၤလၢပလဲၤကလဲလၢ ထဲလၢအဝဲဖီၣ်ဒီးအမံၤယံၤဖျၢၣ်န့ၣ် အဝဲက အဝဲကအမံၤယံၤဖျၢၣ် အဝဲကလိၤက အဝဲဂဲၤတပၢၢ်ဖဲန့ၣ် ပှ့ၤဖုလီၤမးတကပၤ ပှ့ၤလီၤဝဲတၢ်တပၢ်လၢကၠီအံၤတဘၣ် ကကျါဝဲတကလဲၤခဲကြး ခိၣ်သၣ်အံၤလီၤမးညါ ခိၣ်သၣ်အံၤတလီၤမးဘၣ် န့ၢ်ဝဲဖဲအချၢတဖၣ် န့ၣ် အနီၢ်ကစၢ်လီၤကရဲပြး အနီၢ်ကစၢ်လီၤကရဲပြး ဒီးဖးလီၤကရဲတၢ်တၢ်ပူၤလိတၢ်ပျံၤ တၢ်ဘၣ်ဝဲန့ၣ်ဝဲဒၣ် တၢ်က့ၤ ဘၣ်ဘၣ်တၢ်က့ၤတၢ်အိၣ်ဒၣ် တၢ်တခါန့ၣ် အဝဲဆ့ၣ်နီၤ